ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီထံလီၢ်ကီကီၢ်, ဒီးအဲၣ်တၢ်မ့ၢ်တၢ်တီဒီးအဲၣ်အပှၤကလုာ်နီၢ်နီၢ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယလဲၤတၢ်မၤဟဲက့ၤ ယသးအိၣ်ဟဲတဲသကိးက့ၤဒီး ယပှၤကလုာ်ကီၢ်သူလ့ၤဖိပှၤလၢလီၢ်ကီထံလီၢ်ကီကီၢ်ဒီးသးအူတၢ်သဘျ့နီၢ်နီၢ်သ့ၣ်တဖၣ်, တၢ်လၢယကတဲခီန့ၣ်န့ၣ် ဘၣ်ထွဲဘၣ်ဃးလိာ်သးဒီး အဝဲန့ၣ် ပှၤလၢလီၢ်ကီထံသဘျ့ကီၢ်သဘျ့, လီၢ်ကီကညီကီၢ်သ့ၣ်တဖၣ်, တၢ်တချုးလၢယတဲ ဘၣ်ထွဲဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒံးဘၣ်ဒီး ယသးအိၣ်တဲပၠးဘၣ်တၢ်ဂ့ၢ်ကမျၢၢ်ပှၤဒိကနၣ်တၢ်ဖိလၢ တၢ်အိၣ်သးတစဲးဖိ လၢအပူၤကွံာ်န့ၣ် ယအိးထီၣ်တၢ်မၤစၢၤတဘျီ, ယအိးထီၣ်တၢ်မၤစၢၤတဘျီန့ၣ် ယအဲၣ်ဒိးတဲပၠးက့ၤ ဘၣ်ဃးဒီးတၢ်အိၣ်သးတစဲးဖိ, တုၤခဲအံၤန့ၣ် ယတဟဲတဲပၠးဘၣ်တၢ်ဂ့ၢ်ပှၤလၢအမၢယၤဒီး အန့ၣ် ကမျၢၢ်လၢအဒိကနၣ်တၢ်သ့ၣ်တဖၣ်နီတဘျီဒံးဘၣ်. အဝဲန့ၣ်တၢ်လၢယကတဲခီန့ၣ် လၢအပူၤကွံာ်န့ၣ် ယတဲသကိးဘၣ်က့ၤတၢ်ဒီး အဝဲန့ၣ် သုးခိၣ်ကျၢၢ်တဘျီ, အဝဲန့ၣ်ကီၢ်သူလ့ၤအကီၢ်ခိၣ်သုးခိၣ်ကျၢၢ်နၢၤဒါ, အဝဲန့ၣ် ယမၢယသကိးဖိ အဝဲန့ၣ် တီၢ်လီၤန့ၢ်ယၤ phone ဒီး အဝဲန့ၣ် ပတဲသကိးက့ၤဒီးပသကိးခံဂၤသၢဂၤ, ဒီးဖဲအခါန့ၣ်ဘၣ်ဖဲ အဝဲန့ၣ် ကရၢကရိဒီး ဒုးအိၣ်ထီၣ်ဝဲဒၣ် KTLA န့ၣ် တယံာ်ဒံးဘၣ်. ဒီးသုးခိၣ်ကျၢၢ်အနီၢ်ကစၢ်ဒၣ်ဝဲန့ၣ် တဲန့ၢ်ယၤလၢမ့ၢ်တဲသးခီန့ၣ် နအိးထီၣ်စးကွၢ်ယတၢ်မၤစၢၤလၢမ့ၢ်တဲသးခီ state တဘ့ၣ်ဒီး တၢ်စုဖီၣ်ခီၣ်ဖီၣ်တခါန့ၣ် ခီပညီကီၢ်စဲၣ်တဘ့ၣ်ဒီး အဝဲန့ၣ် သ့ၣ်ကူလံၤဝါကူလၢ်တကျီၢ်တခါ နအိးထီၣ်စးကွၢ် ကတၢ်မၤစၢၤ တၢ်အိၣ်သးကမၤသးဒ်လဲၣ် အကတဲန့ၢ်ယၤန့ၣ် ဒီးဖဲန့ၣ်ဝံၤအလီၢ်ခံဒီး ယစးထီၣ်ရၤလီၤဘိးဘၣ်ရၤလီၤ အဝဲန့ၣ်ဘၣ်ဃးဒီးအိးထီၣ်တၢ်မၤစၢၤတခါန့ၣ်, ဒီးဖဲယရၤလီၤဝံၤအလီၢ်ခံန့ၣ်ဒီး အန့ၣ်ပှၤလၢသူၣ်ဆူၣ်သးဂဲၤအဲၣ်ဒိးဆီၣ်ထွဲဝဲဒၣ် အပှၤကလုာ်သ့ၣ်တဖၣ် အဝဲခီပညီကသုးမုၢ်သံၣ်ဘိသ့ၣ်တဖၣ် ဒီးပှၤလၢအဲၣ်ဘၣ်သုးမုၢ်သံၣ်ဘိသ့ၣ်တဖၣ်န့ၣ် သူၣ်အိၣ်သးအိၣ်ဒီး အဲၣ်ဒိးဆီၣ်ထွဲက့ၤသုးမုၢ်သံၣ်ဘိန့ၣ် ပှၤဟဲဆဲးကျၢဆဲးကျိးယၤအိၣ် တဂၤခံဂၤသၢဂၤလွံၢ်ဂၤဖဲန့ၣ်လံ. ဒီးယဲနာ်က့န့ၣ် ယကွဲးနီၣ်ကွဲးဃါဒီးအမံၤဒီး ယမၤနီၣ်မၤဃါဒီးအ phone နီၣ်ဂံၢ် အလီတဲစိနီၣ်ဂံၢ် ဒီးယက ခီပညီ ယကစးထီၣ်ဟူးဂဲၤဒီး ယကဆဲးကျၢဆဲးကျိး သံကွၢ်သံဒိးတၢ်အိၣ်သး အဝဲန့ၣ် ယကဆဲးကျၢဆဲးကျိးမၤမၤ ယစးထီၣ်မၤနီၣ်မၤဃါ ဒီးအဝဲသ့ၣ်နာ်က့ ဆဲးကျၢဆဲးကျိးယၤအိၣ် လၢသၢဂၤလွံၢ်ဂၤဖဲန့ၣ်လံ. ဒီးဖဲန့ၣ်ဝံၤအလီၢ်ခံဒီး တၢ်ကဲထီၣ်ဝဲအသးဒီးယၤလၢ ယကါဘၣ်ဒိတဘျီ ဒီးယမါအကါဘၣ်ဒိခံဘျီ, မ့မ့ၢ်လၢယဲယကါဘၣ်ဒိတဘျီဃီန့ၣ် တဆံးတက့ၢ်ဖိလီၤ တထဲန့ၣ်ညါဘၣ်. အဝဲမ့မ့ၢ်လၢယမါအကါဘၣ်ဒိခံဘျီန့ၣ်ဒုး လီၤဘီလီၤမုၢ် ဘိးမးကပာ်ဒီးအသးသမူဂီၢ် ဖဲန့ၣ်ဝံၤအလီၢ်ခံန့ၣ်ဒီး ယကွၢ်က့ၤလၢယပှၤကလုာ်တၢ်ဖံးတၢ်မၤ ယကွၢ်က့ၤလၢတၢ်အိးထီၣ်တၢ်တိစၢၤမၤစၢၤခါန့ၣ် တချုးလၢၤဘၣ်ဒီး ယဘၣ်ကွၢ်ကဒါက့ၤလၢယဟံၣ်ဖိဃီဖိ လၢယမါတၢ်ဘၣ်ဒိဘၣ်ထံး ဒီးကွၢ်က့ၤလၢဒံၣ်လၢဖိ လၢကၠိလၢကွီၢ်ဒီး လၢတၢ်အိၣ်သးလၢတၢ်ကဲထီၣ်သးလၢတၢ်ချၢလၢ ဘၣ်ဃုပှၤလၢအကလူၤစၢၤမၤစၢၤက့ၤတၢ် တၢ်ရဲၣ်တၢ်ကျဲၤဝဲန့ၣ် သ့ၣ်တၢ်ဘီန့ၣ်ဖဲန့ၣ်ဒီဒူၣ်ဘျီန့ၣ် ဘိးမးယကပာ်တ့ၢ်ယပှၤကလုာ်တၢ်ဖံးတၢ်မၤညါ, ဒီးစးထီၣ်ဖဲန့ၣ်ဒီးယတဆဲးကျၢဆဲးကျိးဒီနုာ်ဒီနၢ်က့ၤလၢပှၤကလုာ်တၢ်ဖံးတၢ်မၤတချုးလၢၤဘၣ်ဒီး တၢ်အိၣ်သးတခါန့ၣ် တုၤခဲအံၤန့ၣ် အခီပညီဃီ ယတဲမးလၢ တလဲၤသးဒီးအဂ့ၢ်အဝီဘၣ်. ဘၣ်မနုၤလဲၣ်န့ၣ် ယတ့တၢ်ဝံၤဖဲ တၢ်ကဲထီၣ်သးဒီးယၤန့ၣ် လၢတကတီၢ်ညါအံၤန့ၣ်ဒီး ယဟံးန့ၢ်တၢ်ဆၢကတီၢ်ဒီး တချုးလၢယလဲၤလၢတၢ်ဂ့ၢ်တၢ်ကျိၤဆူညါဒံးဘၣ်ဒီး ယသးအိၣ်ဟဲတဲပၠးဒၣ်က့ၤ သုးခိၣ်ကျၢၢ်အနီၢ်ကစၢ်ဒၣ်ဝဲတစဲးဖိဒီး အဝဲန့ၣ် ကမျၢၢ်ပှၤဒိကနၣ်တၢ်ဖိတစဲးဖိ, တၢ်အိၣ်သးတခါန့ၣ် ခီပညီခီန့ၣ် ပှၤလၢဆဲးကျၢဆဲးကျိးယၤသ့ၣ်တဖၣ်န့ၣ် လၢကဆှၢလီၤဘၣ်စ့ဒီး လၢကဆီၣ်ထွဲဝဲလံဒီး တအိၣ်နီတမံၤမံၤဒံးဘၣ် ထဲဒၣ်လၢတၢ်အိၣ်ကတဲာ်ကတီၤသးလၢ သးအိၣ်ဆီၣ်ထွဲဝဲဒၣ် ဘၣ်ဃးဒီးတၢ်အိးထီၣ်တၢ်မၤစၢၤတဘျီဝဲန့ၣ်လီၤ. လၢတၢ်န့ၣ်အဃိဒီး တကတီၢ်ညါအံၤခီန့ၣ် ယဟံးန့ၢ်တၢ်ဆၢကတီၢ်ဒီး ယဟဲတဲပၠးဘၣ်ဒၣ်က့ၤ အဝဲန့ၣ် ကမျၢၢ်ပှၤဒိကနၣ်တၢ်ဖိမ့ၢ်ဂ့ၤဒီး သုးခိၣ်ကျၢၢ်အနီၢ်ကစၢ်ဒၣ်ဝဲတစဲးဖိ, ဒီးခဲခဲအံၤခီန့ၣ် တၢ်ဂ့ၢ်တၢ်ကျိၤလၢယကတဲခီန့ၣ် ဘၣ်ထွဲဘၣ်ဃးလိာ်သးဒီး တၢ်ဆီၣ်ထွဲမၤစၢၤစ့ၢ်ကီးလီၤ. ဒီးဖဲ GOK မၤဝဲဒၣ်တၢ်အိၣ်ဖှိၣ်ဖးဒိၣ်ဖဲ လါ February 21 သီ 2026 GOK ကိးဝဲဒၣ် တၢ်အိၣ်ဖှိၣ်ဖးဒိၣ်န့ၣ်န့ၣ် လၢတၢ်ဂ့ၢ်တၢ်ကျိၤခဲလၢာ်အကျါန့ၣ် ဘၣ်စ့ၢ်ကီးဒီးဘၣ်ဃးဒီးတၢ်ဆီၣ်ထွဲမၤစၢၤစ့ၢ်ကီး ခဲခဲအံၤန့ၣ် GOK အဝဲန့ၣ် ဖဲတၢ်အိၣ်ဖှိၣ်ဖးဒိၣ်ဝဲန့ၣ်တဘျီဝဲန့ၣ်န့ၣ် အဝဲ ပာ်ဖျါထီၣ်စ့ၢ်ကီးဝဲဒၣ်လၢ ဘၣ်ဃးဒီးခဲခဲအံၤန့ၣ် ပ declare လိာ်သးလံ, ပဘိးဘၣ်ရၤလီၤတၢ်သဘျ့လံ, ဖျါလၢခီပညီခီကလုာ်တကလုာ်အံၤန့ၣ် အိၣ်ဒီးအထံအကီၢ်လံ. ပှၤဂၤမ့ၢ်တပာ်ပနီၣ်ဒံးဘၣ်သနာ်က့န့ၣ် ပှၤဂၤသ့ၣ်ညါလံ လၢကလုာ်တကလုာ်အံၤန့ၣ် လိၣ်ဘၣ်အထံအကီၢ် လိၣ်ဘၣ်တၢ်သဘျ့န့ၣ် ပှၤတပာ်ပနီၣ်ဒံးဘၣ်နာ်က့ ပှၤသ့ၣ်ညါလံ ပှၤနၢ်ဟူလံ, ပှၤထံၣ်လံ, နာ်က့တမံၤဃီန့ၣ် လၢပှၤတပာ်ပနီၣ်ဒံးဘၣ်. လၢတၢ်န့ၣ်အဃိဒီး ဒ်ပှၤ ပကတဲလဲၣ် ဒ်ဘၣ်တၢ်သ့ၣ်ညါဒီးဘၣ်တၢ်နၢ်ဟူ လၢခီပညီခီန့ၣ် ပှၤတကလုာ်အံၤလိၣ်ဘၣ်အထံအကီၢ်လံအဃိန့ၣ်ဒီး ခီပညီခီန့ၣ် အိၣ်ဒီးအဟီၣ်ခိၣ်လၢကပၢဝဲ, အိၣ်ဒီးအတၢ်လီၢ်တၢ်ကျဲလၢကပၢဝဲ, အိၣ်ဒီးအသုးမုၢ်သံၣ်ဘိလၢကဘၣ်ကွၢ်ထွဲဝဲ, အိၣ်ဒီးအပဒိၣ်ပပှၢ်လၢကဘၣ်ပၢတၢ်ပြးတၢ် လၢတၢ်န့ၣ်အဃိဒီး ခဲခဲအံၤန့ၣ် ဒ်သိးဒီး သုးမုၢ်သံၣ်ဘိသ့ၣ်တဖၣ် အဝဲန့ၣ် ခီပညီကအီၣ်ဘၣ်အီဘၣ်အဂီၢ် အတၢ်လိၣ်ဘၣ်တၢ်ပီးတၢ်လီမ့ၢ်ဂ့ၤ, လိၣ်ဘၣ်ဝဲဒၣ်တၢ်ဆီၣ်ထွဲမၤစၢၤ လၢတၢ်န့ၣ်အဃိန့ၣ်ဒီး ဖဲတၢ်အိၣ်ဖှိၣ်အဆၢကတီၢ်ခါန့ၣ်ဒီး အဝဲသ့ၣ်ပာ်ဖျါထီၣ်ဝဲစ့ၢ်ကီးလၢမ့ၢ်တဲသးခီန့ၣ် ပှၤလၢမ့ၢ်သူၣ်အိၣ်သးအိၣ်န့ၣ် အခီပညီ ကီၢ်စဲၣ်တဘ့ၣ်တဂၤ ကီၢ်စဲၣ်တဘ့ၣ်တဂၤ မ့တမ့ၢ်ဘၣ်ဃီ ကီၢ်စဲၣ်တဘ့ၣ်ခံဂၤသၢဂၤလွံၢ်ဂၤယဲၢ်ဂၤ ပဝဲတၢ်သးအိၣ်မး ပာ်ဖျါထီၣ်သးလၢ ခီပညီခီန့ၣ် ဟံးထီၣ်သကိးမူဒါလၢ ခီပညီခီန့ၣ် ကမၤနီၣ်မၤဃါပှၤလၢသးအိၣ်ဆီၣ်ထွဲဝဲဒၣ် အဝဲန့ၣ် GOK အဝဲန့ၣ် ကီၢ်သူလ့ၤအပဒိၣ် ကီၢ်သူလ့ၤအသုးမုၢ်ဒိၣ်ဝဲအံၤန့ၣ်န့ၣ် ခီပညီခီန့ၣ် တလါန့ၣ် ဆီၣ်ထွဲမၤစၢၤဝဲကန့ၢ်ဆံးအါလဲၣ်. ကဒီးလၢဒၣ်ကွဲးတဲဝဲဒ်အံၤ, ယအိၣ်ဒီး form တဘ့ၣ်လၢယကဘၣ်ဖးဖျါဒီး လၢတၢ်မၤဟဲက့ၤ အဝဲမၤသးဒ်သိးဒီး အဝဲန့ၣ်တယူၤတပျၢ်တဆံးတက့ၢ်တဲဒၣ် မၤသးဒ်သိးသိး အဝဲန့ၣ် တဘျ့အါဘၣ် ဝံသးစူၤ form တဘ့ၣ်အံၤန့ၣ် ကွဲးတဲဝဲဒၣ်ဒ်အံၤ, Karen Confederate Union ကညီစုလီၢ်ဃုာ်စၢဖှိၣ်ကရၢ အဝဲလၢပူၢ်ခါယတဖးလၢၤဘၣ်, တၢ်ဆီၣ်ထွဲမၤစၢၤကီၢ်သူလ့ၤထံကီၢ်သဘျ့ စံၣ်စိၤနုာ်တၢ်မၤနီၣ် အခီပညီခီန့ၣ် ကဒီးလၢဒၣ်အခီပညီခီန့ၣ် ဖိနီၣ်ဂံၢ်, ဖိနီၣ်ဂံၢ်ပှၤလၢမ့ၢ်အဲၣ်ဒိး ဆဲးကျၢဆဲးကျိး အဲၣ်ဒိးဆီၣ်ထွဲန့ၣ် အခီပညီခီန့ၣ် ပှၤလၢမ့ၢ်အဲၣ်ဒိးဆီၣ်ထွဲန့ၣ် ဆဲးကျၢဆဲးကျိးဘၣ်ဖဲဖိနီၣ်ဂံၢ်ဝဲအံၤဒီး ဆဲးကျၢဆဲးကျိးဘၣ်တဘျီဃီလၢပှၤဘၣ်မူဘၣ်ဒါအအိၣ်န့ၣ် ဖိနီၣ်ဂံၢ်န့ၣ် ကွဲးတဲဝဲဒၣ်ဖဲအံၤ 531772666 အဝဲန့ၣ်တဖျၢၣ်, ဒီးတဖျၢၣ်ဒီးခီန့ၣ်န့ၣ် 945311194 အဝဲန့ၣ် ခံဖျၢၣ်တဖျၢၣ် အဝဲန့ၣ်န့ၣ် F တိၤတစူၤ B အခီပညီခီန့ၣ် Facebook ယဆိကမိၣ်န့ၣ် Starbright Jackson Waller, Starbright Jackson တိၤတစူၤ Waller အခီပညီခီန့ၣ် ဆဲးကျၢဆဲးကျိးဘၣ်လၢပှၤခံဂၤဝဲန့ၣ် ပှၤလၢမ့ၢ်သးအိၣ်ဆီၣ်ထွဲဝဲဒၣ်သုးမုၢ်သံၣ်ဘိ, ပှၤလၢမ့ၢ်သးအိၣ်ဆီၣ်ထွဲဝဲဒၣ် အဝဲန့ၣ် GOK အန့ၣ်ပှၤလၢမ့ၢ်သးအိၣ်ဆီၣ်ထွဲဝဲဒၣ်န့ၣ် ကဘၣ်ဆဲးကျၢဆဲးကျိးဝဲဒၣ်ဖဲ သရၣ် Starbright ဒီးသရၣ် Waller ပှၤခံဂၤဝဲဟံးဝဲဒၣ်မူဒါ ဒီး form န့ၣ်ကွဲးတဲဝဲဒၣ်ဒ်အံၤ, နီၣ်ဂံၢ် ပှၤမံၤ 1 လပိုင်းတုၤလၢ 12 လပိုင်းန့ၣ် ပာ်ဖှိၣ် အဝဲန့ၣ် စ့နီၣ်ဂံၢ်ခဲလၢာ်ခဲဆ့န့ၣ် ပာ်ဖှိၣ် အဝဲန့ၣ်ခီပညီခီန့ၣ် အဝဲန့ၣ်အိၣ်ဒီး ပကတဲလၢအိၣ်ဒီးတၢ်မၤနီၣ်မၤဃါ အဝဲန့ၣ် ဘၣ်ဃးဒီးတၢ်ဆီၣ်ထွဲမၤစၢၤတခါအံၤန့ၣ် ကနၢၤလီၤဝဲဒၣ်လၢစံၣ်စိၤနုာ် စံၣ်စိၤနုာ်အခီပညီစံးတၢ်န့ၣ် လၢတၢ်ဂဲၤဆၢထၢၣ်တဘျီက့ၤဝဲအံၤန့ၣ်န့ၣ် ပကတဲလၢတၢ်ဂဲၤဆူၣ်ဘျိဆူၣ်န့ၢ်က့ၤဒီး ကရၢကရိထီၣ်က့ၤသးလၢ ပဘၣ် အဝဲန့ၣ်သူၣ်ထီၣ်က့ၤပထံပကီၢ်ဝံၤန့ၣ်န့ၣ် ပှၤလၢအ ခီပညီ ပှၤလၢအဟ့ၣ်လီၤသး ပှၤလၢအဆီၣ်ထွဲဝဲဒၣ်တၢ်ဆီၣ်ထွဲတဘျီညါဝဲအံၤန့ၣ်န့ၣ် လၢတၢ်သူၣ်ထီၣ်က့ၤကီၢ်သူလ့ၤတဘျီညါအံၤန့ၣ် အိၣ်ဝဲဒၣ်တၢ်မၤနီၣ်မၤဃါအပူၤ, အဝဲန့ၣ်ကအိၣ်ဝဲဒၣ်လၢစံၣ်စိၤနၢအပူၤ လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယဃ့ကညးဘၣ် ယပှၤကလုာ် လၢရၤလီၤသးလၢဟီၣ်ခိၣ်ချၢခဲလၢာ် လၢသးအူတၢ်သဘျ့ ဆၢထံၣ်ဘၣ်လၢကညီအိၣ်ဒီးအကီၢ်သ့ၣ်တဖၣ်န့ၣ် ပကဆီၣ်ထွဲသကိးဝဲဒၣ် အဝဲန့ၣ် KTLA GOK အတၢ်လိၣ်ဘၣ်တဘျီညါအံၤန့ၣ် အ force ဝဲအံၤန့ၣ်န့ၣ် အဝဲ အ force ဝဲအံၤန့ၣ်န့ၣ် ပကမၤပှဲၤလီၤသကိး တဂၤပှဲၤတၢ်သးအိၣ် အဝဲန့ၣ် တဘးသ့ခံဘးသ့ 1 dollar သ့ 2 dollar သ့ 10 သ့ 20 သ့ 5 dollar သ့ 10 သ့ 20 သ့ အၢ န့ၣ် အဒိယၤကၠီၤဂီၤ ယသးအိၣ်ဆီၣ်ထွဲဝဲဒၣ် အဝဲန့ၣ် တၢ်သူၣ်ထီၣ်ထံသူၣ်ထီၣ်ကီၢ်တဘျီညါအံၤလီၤန့ၣ် ကၠီၤဂီၤန့ၣ် ယကမၤစၢၤဝဲဒၣ် တလါန့ၣ် 10 ယကမၤစၢၤတုၤလၢအန့ၣ်လီၤန့ၣ်ဒီး force ဝဲဆီရဲၣ်လီၤဝဲဒၣ် ကးထီၣ်လၢ 1 လါဘဲ တုၤလၢ 12 လါဘဲန့ၣ် အခီပညီ တလါ 10 ဒီး တုၤလၢ 12 လါဘဲဒီး ကဲဝဲဒၣ်တနံၣ်ဒီပူၤန့ၣ် တပီၢ် 20, တပီၢ် 20 န့ၣ်ဒီး အခီပညီဃီန့ၣ် မ့ၢ်ဆှၢလီၤတဘျီဃီလၢတလါဂီၢ်ဃီ, မ့ၢ်ဆှၢလီၤတဘျီတလါဂီၢ်ဒီး တနံၣ်အတီၢ်ပူၤန့ၣ် အခီပညီဃီန့ၣ် နမၤစၢၤဘၣ် တၢ်ဆီၣ်ထွဲဝဲဒၣ်ကီၢ်သူလ့ၤ independent တဘျီညါအံၤန့ၣ်ဝံၤလံ. အဝဲန့ၣ် အဝဲန့ၣ်ပှၤလၢဆီၣ်ထွဲသ့ၣ်တဖၣ်န့ၣ် ကဆှၢလီၤဘၣ်လၢ GOK အ bank direct တဘျီဃီလၢ GOK အ bank ပူၤန့ၣ် Okay, မ့မ့ၢ်လၢ force တခါအံၤခီဒီး ယကတဲအဂ့ၢ်အကျိၤပှဲၤဝံၤလီၤ. ဒီးမ့မ့ၢ်လၢတၢ်ဘၣ်ထွဲ အတၢ်ပိာ်ထွဲတၢ်ခီန့ၣ် မ့မ့ၢ်ဘၣ်ဃးလၢအတၢ်ပိာ်ထွဲတၢ်အခံခီန့ၣ် ယအဲၣ်ဒိးတဲအါတစဲးဖိကါအံၤ. ခဲခဲအံၤဒုး ပထံၣ်လီၤတၢ်အိၣ်သး ပထံၣ်ပှဲၤမဲာ်လီၤ. ကွၢ်က့ၤလၢသုးက့ယဲၢ်န့ၣ်ဒီး ကစၢၢ်ကလိလၢာ်, အဝဲန့ၣ် တၢ်လူၢ်တၢ်တြီလၢာ်, ထံကျိထံကွီၢ်ဟးဂီၤ, ကွၢ်ကဒါက့ၤလၢသုးက့တဘ့ၣ်ဘၣ်တဘ့ၣ်, ကီၢ်ရ့ၣ်တဘ့ၣ်ဘၣ်တဘ့ၣ်, ကွၢ်ကဒါက့ၤလၢသုးက့လွံၢ်ဒီး ထံကျိထံကွီၢ်ဟးဂီၤ, ကစၢၢ်ကလိလၢာ်, တၢ်လူၢ်တၢ်တြီလၢာ်, သ့ၣ်ဒိဝးပှၢ်လၢာ် လၢတၢ်ဂ့ၢ်တခါအံၤအဖီခိၣ်န့ၣ်ဒီး ပှၤလၢပလီၢ်ကီထံလီၢ်ကီကီၢ် ပဆၢအိၣ်မူဘၣ်ဒ်သိးပှၤတကလုာ်သ့ၣ်တဖၣ်အံၤန့ၣ်န့ၣ် ပမ့ၢ်တထိၣ်ဘၣ်ဃးသးလၢတၢ်နီတမံၤဘၣ်ဒီး ပမ့ၢ်ဆ့ၣ်နီၤလီၤဒီးသံဒီးတၢ်ပစုဒီး အခီပညီကီ မ့ၢ်မိၢ်လၢာ်သးလၢာ် တမ့ၢ်ယတၢ်တဘၣ်ဃးယၤ ဘၣ်ဒီးလၢသုးက့ယဲၢ်လီၤ တဘၣ်လၢသုးက့လွံၢ်, ဘၣ်ဒီးလၢသုးက့လွံၢ်လီၤ တဘၣ်လၢသုးက့ဃု, ဘၣ်လၢသုးက့ဃုလီၤ တဘၣ်လၢသုးက့တၢ, ဘၣ်လၢသုးက့တၢ တဘၣ်လၢသုးက့ခံန့ၣ် ပတၢ်ပာ်သးမ့ၢ်အိၣ်ဒၣ်ကန့ၣ်ခီဒုဒီး အန့ၣ်ဒုးလၢ ပကတဲလၢပတဲနာ်က့လၢပလီၢ်ကီထံလီၢ်ကီကီၢ် ပအဲၣ်ပပှၤကလုာ် ပဆၢအိၣ်မူဘၣ်နာ်က့ဒ်သိးပှၤတကလုာ်သိးန့ၣ်ဒီး ပဘၣ်သ့ၣ်ညါလီၤသးလၢ ပဘၣ်ပာ်ပနီၣ်လီၤပသးလၢ ကုၢ်အစရီပူၤန့ၣ်လီၤတံၢ်လံ. လၢတၢ်န့ၣ်အဃိဒီး တကတီၢ်ညါအံၤခီဒုး KNU, KNU ဝဲမၤဆူၣ်ဒီး KNU အတၢ်လဲၤကျဲဒုး ဒ်မၤဆူၣ်ထီၣ်ဝဲဒီး ဒ်အိၣ်လၢကုၢ်အစရီပူၤလီၤ. ဒ်မၤဆူၣ်ထီၣ်ဝဲဒီး ဒ်အိၣ်လၢကုၢ်အစရီပူၤ လၢပှၤလၢလီၢ်ကီထံသဘျ့ကီၢ်သဘျ့သ့ၣ်တဖၣ်ဃီဒီး KNU မ့ၢ်မၤဆူၣ်ထီၣ်ဒီး ပဒ်သံဒီးစုဒီးဆ့ၣ်နီၤကွၢ်ကီ ပဒ်မၤစၢၤလီၤခီဒုး ပှၤအိၣ်လၢကုၢ်အစရီပူၤဒီး ပဝဲဒၣ်က့ ပပာ်ဃုာ်လၢကုၢ်အစရီ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပပာ်ဃုာ်လၢကုၢ်အစရီပူၤစ့ၢ်ကီးလီၤ. KNU မၤဆူၣ်ထီၣ်ဒီးပဝဲ ပှၤလၢလီၢ်ကီထံလီၢ်ကီကီၢ်သ့ၣ်တဖၣ် GOK မ့ၢ်ဂ့ၤ KTLA မ့ၢ်ဂ့ၤ အဝဲန့ၣ်ကီၢ်သူလ့ၤ independent အပှၤကမျၢၢ်မ့ၢ်ဂ့ၤန့ၣ် ပမ့ၢ်ဆ့ၣ်နီၤကွၢ်ကီဒၣ်ကအံၤလီၤဒုး အန့ၣ်န့ၣ် လီၤတံၢ်လီၤဆဲး ပအိၣ်လၢကုၢ်အစရီပူၤလီၤ. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယဟဲရၤလီၤဝဲဒၣ် force တဘ့ၣ် လၢဘၣ်ထွဲဘၣ်ဃးဒီး ပှၤလၢအသးအိၣ်ဆီၣ်ထွဲဝဲဒၣ် ကီၢ်သူလ့ၤအသုးမုၢ်ဒိၣ်န့ၣ် ခီပညီကီ ဟဲဆဲးကျၢဆဲးကျိးယၤသ့, ယဖဲ ယ state ဝံၤ ယကီၢ်စဲၣ်ဝံၤ ပှၤလၢသ့ၣ်ညါယၤဆဲးကျၢဆဲးကျိးဒီးယၤသ့, ဘၣ်မနုၤ force န့ၣ် ပှၤဆှၢန့ၢ်လၢယအိၣ်က့ၤ, ပှၤဘၣ်မူဘၣ်ဒါဆှၢန့ၢ်လၢယအိၣ်, ဒီးမ့တမ့ၢ်ဘၣ်ဃီဒီးဆဲးကျၢဆဲးကျိးဘၣ်ဃီလၢ အဝဲန့ၣ်သရၣ် Star Bright ဒီးသရၣ်ဝါလၢာ်န့ၣ်သ့, အဝဲန့ၣ် အဝဲသ့ၣ်ကအိၣ်ဝဲဒၣ်တၢ်မၤနီၣ်မၤဃါ ဒီးကနုာ်လီၤဝဲဒၣ်လၢစံၣ်စိၤနၢအပူၤလၢ တၢ်သူၣ်ထီၣ်ဝဲဒၣ် ထံသဘျ့ကီၢ်သဘျ့တဘျီညါအံၤန့ၣ်, အန့ၣ်မ့ၢ်ဒၣ်တၢ်ဘိးဘၣ်သ့ၣ်ညါလၢတကတီၢ်ညါအံၤန့ၣ်လီၤ. ဒီးဖဲ ယလဲၤတၢ်မၤ ယဟဲက့ၤလၢကျဲအဆၢကတီၢ်န့ၣ်ဒီး ယသကိးတဂၤဆှၢန့ၢ်ယၤတၢ်ကလုၢ်အိၣ်တဂ့ၢ်ခံဂ့ၢ်, အဝဲဟ့ၣ်ကူၣ်ယၤဒ်အံၤ, တဲဝဲနမ့ၢ်တဲလီၤတၢ်ကစီၣ်န့ၣ် နတဲဖျါထီၣ်တစဲးဖိဒ်အံၤ, လီၤဆီဆီဒီးတၢ် ကီၢ်သူလ့ၤအခိၣ်အနၢ်သ့ၣ်တဖၣ်န့ၣ်, မ့မ့ၢ်ခိၣ်နၢ်လၢအဂ့ၤနီၢ်ကီၢ်ဒီး မ့မ့ၢ်ခိၣ်နၢ်လၢအဲၣ်အပှၤကလုာ်နီၢ်ကီၢ်န့ၣ်, တဘၣ်သူဝဲဒၣ်ပယီၤအမၤပိတ့ၢ်ဘၣ်, တဘၣ်သူဝဲဒၣ်ပယီၤအ passport ဘၣ်. အခီပညီစံးတၢ်န့ၣ် ပဒုၣ်ပဒါဒီး ပမ့ၢ်လဲၤသူအ passport, ပမ့ၢ်လဲၤသူအမၤပိတ့ၢ် မ့ၢ်ပဒုၣ်ပဒါဝဲလဲၣ်. မ့ၢ်ဒၣ်ပတံၤပသကိး မ့ၢ်ဒၣ်ပမ့ၢ်တၢ်တမံၤဃီဒီးအီၤန့ၣ် အဲၣ်ဒိးတဲဝဲဒ်န့ၣ်, လၢတၢ်န့ၣ်အဃိဒီး အဝဲန့ၣ်ကီၢ်သူလ့ၤအခိၣ်အနၢ် လၢအိၣ်ဒီးတၢ်စိတၢ်ကမီၤသ့ၣ်တဖၣ် ပကတဲလၢ KNU နာ်က့ ပာ်လီၤသးမၤတၢ်လၢအပှၤကလုာ်ဂီၢ်ကလီၤဒီး ကဲဝဲဒၣ် ခီပညီကီၢ်သူလ့ၤက့ၤ, အဝဲသ့ၣ်ကိးလီၤသးလၢကီၢ်သူလ့ၤက့ၤ, မ့မ့ၢ်ကီၢ်သူလ့ၤလၢအမ့ၢ်အတီ လၢအဲၣ်အပှၤကလုာ်နီၢ်နီၢ်န့ၣ် ခီပညီကတဘၣ်သူဝဲဒၣ်ပယီၤအ passport, ပယီၤအလံာ်ခီကီၢ်, တဘၣ်သူဝဲဒၣ်ပယီၤအမၤပိတ့ၢ် ပယီၤအ ID card ဘၣ်. ဒီးအဂၤတခါဃီန့ၣ် တဲကဒီးဝဲဒၣ်လၢ ခဲခဲအံၤန့ၣ် ပကွၢ်ကဒါက့ၤ KNU အကရၢခိၣ် ဖုကွဲးထူဝ့ အိးထီၣ်ကျၢၢ်လီၤ ကတိၤထီၣ်တၢ်တဘီလၢ်လၢ်န့ၣ် ကတိၤခဲန့ၢ်တၢ်လၢ အဝဲန့ၣ် ဒုၣ်ဒါအဂီၢ်ခဲလၢာ်လီၤ. အတၢ်ကတိၤန့ၣ်ဖျါဒ်သိးဒီး အဝဲဒၣ်န့ၣ် မ့ၢ်ဝဲဒၣ်ကီၢ်ပယီၤအပဒိၣ်အပှၤမၤတၢ်ဖိတဂၤစ့ၢ်ကီးလီၤ. လၢတၢ်န့ၣ်အဃိဒီး နမ့ၢ်တဲလီၤတၢ်န့ၣ် နတဲဃုာ်စ့ၢ်ကီးဒီး တၢ်ဟ့ၣ်ကူၣ်တခါအံၤတဲန့ၣ် လၢတၢ်န့ၣ်အဃိဒီး ပဖုကွဲးထူဝ့ကမျၢၢ်မ့ၢ်ထံၣ်, ပှၤဟ့ၣ်ကူၣ်တၢ်မ့ၢ်ထံၣ်လၢ အမ့ၢ်ဒၣ်ပယီၤ သုးမီၤစိရိၤအပှၤမၤတၢ်ဖိတဂၤလီၤခီဒုဒီး ပမ့ၢ်ပိာ်အခံဒီး ပကဲထီၣ်ဒၣ် ခီပညီ ပမ့ၢ်နာ်က့ကညီဒီး ပကဲထီၣ်က့ၤကလုာ်ဂၤလံဘျီန့ၣ် ပအိၣ်လၢကုၢ်အစရီပူၤန့ၣ်လီၤတံၢ်လံ. ဒီးအဂၤတခါဂီၢ်န့ၣ် အဝဲသ့ၣ် ဒ်မၤဆူၣ်ထီၣ်ဒီး ဒ်အိၣ်လၢကုၢ်အစရီပူၤလီၤ. ခီပညီ ဒ်မၤဆူၣ်ထီၣ်ဒီး ဒ် ခီပညီန့ၣ် ဒ်တွံၢ်အပှၤကလုာ်သ့ၣ်တဖၣ်န့ၣ် ကန့ၢ်ဒီး ဒ်ပှၤလၢကအိၣ်လၢကုၢ်အစရီပူၤန့ၣ် ကအါထီၣ်လီၤ. လၢတၢ်န့ၣ်အဃိဒီး ပှၤလၢအလီၤကီထံလီၤကီကီၢ်သ့ၣ်တဖၣ်ခီန့ၣ် ဒ်မ့ၢ်ဆ့ၣ်နီၤကွၢ်ကီဒီး အဝဲန့ၣ် ဒ်ကအိၣ်လၢကုၢ်အစရီပူၤစ့ၢ်ကီးလီၤ. ဒ်မ့ၢ်တမၤတၢ်နီတမံၤဘၣ် သုးက့ယဲၢ်ဘၣ် တဘၣ်လၢသုးက့လွံၢ်, သုးက့လွံၢ်ဘၣ် တဘၣ်လၢသုးက့ဃု, သုးက့ဃုဘၣ် တဘၣ်လၢသုးက့နွံ, သုးက့နွံဘၣ် တဘၣ်လၢသုးက့တၢ, သုးက့ခံ, သုးက့သၢ, ဘၣ်တၢ်ပာ်သူၣ်ပာ်သးမ့ၢ်အိၣ်ယါန့ၣ်ဒီး တလီၤဆီဒီး ပှၤတွံၢ်လီၤပှၤလၢကုၢ်အစရီပူၤန့ၣ်စ့ၢ်ကီးဘၣ်. လၢတၢ်န့ၣ်အဃိတကတီၢ်ညါန့ၣ် သးအိၣ်ဟဲတဲ ဒုးနၢ်ဟူဘၣ်ကမျၢၢ်ပှၤဒိကနၣ်တၢ်ဖိလၢ အဝဲန့ၣ် ဆီၣ်ထွဲဘၣ်သကိး အဝဲန့ၣ် ဝဲၤကီၢ်သူလ့ၤအသုးမုၢ်ဒိၣ် ဖဲဂဲၤဆၢထၢၣ်တန့ၢ်ဒံးဘၣ်ဆၢကတီၢ်အံၤဒီး ဖဲခီပညီခီန့ၣ် ဆီလီၤကျဲၤလိာ်သး တၢ်ပၢတၢ်ပြး တဘၣ်လီၢ်ဘၣ်စးဒံးဘၣ်ဒီး မုၢ်ကျိၤဝဲၤကွာ်တအိၣ်ဒံးဘၣ်အဆၢကတီၢ်အံၤန့ၣ်ဒီး အဝဲန့ၣ်လိၣ်ဘၣ်ဝဲဒၣ်ကမျၢၢ်အတၢ်မၤစၢၤန့ၣ်လီၤ. လၢတၢ်န့ၣ်အဃိတကတီၢ်ညါန့ၣ် ယဟဲရၤလီၤဒီး ဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢတကတီၢ်ညါအံၤန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢလီၢ်ခံန့ၣ်လီၤ. တၢ်ဘျုးလီၤ.